ဂီၤလၢအဂ့ၤ ဟါလၢအဂ့ၤကိးဂၤဒဲးနီၤ, တၢ်တဟါညါဒုး ပတိၢ်ထီၣ်သးဒီး Karen Library လံနီၤ. ယကဟဲတဲန့ၢ်ကဒီးသု စီၤပၤခွ့အကူးလွံၢ်လီၤနီၤ, တၢ်တဟါဒုးနီၤ. တၢ်အဃိန့ၣ်ဒီး ပတမၤယံာ်မၤနီၢ်လိာ်ပသးဘၣ်နီၤ, ပကလဲၤလၢတၢ်တဲလီၤ. ဘၣ်သးပ့ၤနီၣ် share, comment ဒီး subscribe ဒီး like တဂ့ၤနီၤ, ပှၤလၢတမၤဘၣ်ဒံးသ့ၣ်တဖၣ်နီၤ. တၢ်တဲဝဲဒၣ်လၢ စီၤပၤခွ့အခိၣ်ဝ့ၢ်န့ၣ်နီၤ, တုၤလၢတမ့ၢ်လၢလီၤပှီၤက့ၤလၢအဖိခွါ မုၢ်ထီၣ်ကၠိလီၤန့ၣ်, ဖိခွါမုၢ်ထီၣ်န့ၣ်န့ၣ် တၢ်ကိးက့ၤအီၤလၢခွ့ယ့ၢ်လီၤနီၤ. တၢ်ကိးက့ၤအီၤလၢစီၤပၤခွ့ယ့ၢ်လီၤ. ဒီးဘျီန့ၣ်န့ၣ်ဒုး မ့မ့ၢ်လၢစီၤပၤဖးဒိၣ်နီၢ်ကစၢ်ဒုး စီၤပၤသးပှၢ်စီၤပၤခွ့န့ၣ်မ့ၢ်နီၤ, အဝဲဒၣ်ဘၣ်ဟးအိၣ်ဂ့ၤလၢဒူဖိတဝီဖိကျါ, ဒီးတၢ်တဲဒၣ်ဘၣ်တနံၤန့ၣ် အဝဲဒၣ်ဒ်သိး ဟးက့ၤဒ်သိးလၢဒူဖိတဝီဖိကျါဒီး ဘၣ်မၤဂ့ၤသးဒ်သိးတဝီဖိ, တၢ်ခွဲးတၢ်ယာ်နာ်က့ဒ်သိးတဝီဖိလီၤ. အဝဲဒၣ်လဲၤဃုပှ့ၤအီၣ်ဃးအီၣ်ယဲနီၤတဂၤန့ၣ်, တၢ်မ့ၢ်တၢ်တနံၤန့ၣ်န့ၣ်နီၤ, ဟးဝဲဒၣ်ဒီးအပျဲၢ်ခိၣ်ဆၢပျဲၢ်ပိာ်မုၣ်နၤ, ပှၤဆိကမိၣ်ဝဲလၢပှၤဒီဖိပၢ်ခံဂၤဟးန့ၣ်, တၢ်ပျဲၢ်အီၤဒုးညါကၢ်ဝဲသးပှၢ် အဝဲဒၣ်လဲၤဝဲ လဲၤဝဲဒီးတၢ်တဲဒၣ်လၢ ပှၤဘၣ်ရဲၣ်လီၤဝဲသးလၢ အဝဲဒၣ် line ပှၤတရဲၣ်လီၤသးတဂၤတဂၤတဂၤ ဒ်သိးလၢပှၤကလဲၤပှ့ၤအီၣ်တၢ်န့ၣ်လီၤ. ဘၣ်လၢအဝဲဒၣ်ဆဲးဖိတဖျၢၣ်အီၤဒုး ပှၤဆါဝဲဒၣ် တၢ်အီၣ်တၢ်အီနီၤ, တၢ်အီၣ်တၢ်အီဘၣ်လၢမုၢ်ထူၣ်တၢ်အီၣ်ဧါမ့ၢ်, မ့တမ့ၢ်အီၤဒုးဂီၤတၢ်အီၣ်ဧါနီၤ, တမ့ၢ်လၢဂီၤတဒိၣ်က့ဘၣ်. အဝဲရဲၣ်လီၤဝဲသးန့ၣ်နီၤ ဒ်သိးမးလၢဝဲဒၣ် ပှၤတဝီဖိ ပှၤမုၢ်ဆ့ၣ်မိၢ်တဂၤ, ဒီးပှၤကိးထီၣ်ဝဲညီတဂၤလဲၤပှ့ၤအီၣ်တၢ်ဝံၤလဲၤ ခံဂၤလဲၤတလၢ သၢဂၤလဲၤတလၢနီၤ, တုၤလၢအဝဲတီၤလီၤန့ၣ်နီၤ အဝဲလဲၤဒီး တၢ်န့ၣ်အညါပှၢ်ဖးဒိၣ်လဲၣ် တၢ်တဲဒၣ် စီၤပၤခွ့တဂၤန့ၣ် အဝဲဒၣ်အပျဲၢ်ပိာ်မုၣ်အီၤဒုး အပျဲၢ်ခိၣ်ဆၢအီၤဒုးအိၣ်ဖဲလီၢ်ခံနီၤ, အဝဲလဲၤထီၣ်တဘျီဃီဒီး စုကနီၤနီၤကရဲၣ်ရဲၣ်နီၤ သးပှၢ်ဃီန့ၣ်, ပှၢ်တဘျီန့ၣ်ဒၣ် တၢ်တဲဒၣ်လၢ ဆဲးကစၢ်နၤသးအံၤန့ၣ်နၤဧၢနီၤ, အဝဲမၤဟံးတၢ်ဃၢၤမၤတၢ်ဃၢၤလီၤန့ၣ်, ဆဲးကစၢ်န့ၣ်န့ၣ် ဟ့ၣ်လီၤဝဲအပီၢ်အဝဲဒၣ် တၢ်လဲၤကိၢ်မး, ကိၢ်ယီၤ, အဝဲတၢ်အီၣ်တၢ်အီယီၤ လၢပှ့ၤအီၣ်ဝဲန့ၣ်, အဝဲဒၣ်ဟံးဂီၤဝဲဒီးကနီၤနီၤကရဲၣ်ရဲၣ်ဒီး ဆဲးကစၢ်ကွၢ်ဝဲဒီးသူၣ်အံၤန့ၣ်သးအံၤနီၤ, ဆဲးကစၢ်ဒဲးလီၤတဲာ်ဝဲကိၢ်ဒ်န့ၣ်, တဘျီဃီန့ၣ်ဒုး အပျဲၢ်နာ်က့ဒုး ဟူးထီၣ်ကထုးဒီဒီအံၤလီၤနီၤ. အဝဲပာ်ခူသူၣ်ဒီလၢဆ့ကၤဖီလာ်နီၤ, ဆ့ကၤအီၤဒုးဒိၣ်ဆ့ကၤလီၤစဲးထီအံၤနီၤ. တဘျီန့ၣ် စီၤပၤခွ့ စီၤပၤသးပှၢ်န့ၣ်မးနီၤ, အဝဲဒၣ်ထုးက့ၤအပျဲၢ်လီၤန့ၣ် တဲဒၣ်မၤတဂ့ၤနီၤ, အဝဲထုးထီၣ်ဝဲတချုးဘၣ် ပှၤတသ့ၣ်ညါဘၣ်. ဝ့ၢ်တဘျီန့ၣ်န့ၣ် ပှၤအါဒံအါဂၤ ဒူဖိတဝီဖိအါဒံအါဂၤ အိၣ်လၢတၢ်လီၢ်ခံန့ၣ် ပဒိးပဒ့တၢ်နဲၣ်စုနဲၣ်ခီၣ် ပှၤတဲဆူးတဲဆါဝဲဒၣ်စီၤပၤသးပှၢ်ရၣ်နီၤ, တသ့ၣ်ညါဝဲဘၣ်နီၤ. ဒီးတၢ်တဲဒၣ်လၢ တၢ်အံၤတၢ်ပၢအီၤဒ်န့ၣ် ဟးအိၣ်ဝဲဖဲအဖိခွါ စီၤပၤမုၢ်ထီၣ်လၢကဲထီၣ်က့ၤခွ့ဂၤန့ၣ်န့ၣ် အတၢ်ပၢန့ၣ်, တၢ်မ့ၢ်အီၤဒုး တၢ်တဂၤတုၤလၢထီၣ်လီၤန့ၣ် အဝဲပၢလူၤဝဲခဲလၢာ်ခဲဆ့နီၤ, လွံၢ်ဘ့ၣ် လွံၢ်တီၤဒဲးယဲၢ်တီၤဒဲးန့ၣ် နရၣ်ပၢဝဲကၠီ, ပၢဆူၣ်ပၢကၠီ, အဝဲကဲစီၤပၤဖးဒိၣ်န့ၣ်, အတဲဒၣ်ဝဲကၠၢလီၤဒုး တၢ်ဂ့ၢ်ပြူထီၣ်ပတဲအပှၢ်လိာ်သးလီၤဒုး, ဘၣ်သုးဖိသံၣ်ဖိနာ်က့န့ၣ်နီၤ တၢ်တဲဒၣ်လၢခူပူၤဝ့ၢ်ပူၤဒူပူၤတဝီပူၤကၠၢအံၤန့ၣ်, အိၣ်ဝဲပှဲၤပှၤက့လီၤ ဟဲကီးကွၢ်ဃုတၢ်က့လီၤနီၤ, တၢ်မနုၤလဲၣ်နီၤ, ပပှ့ၤအီၣ်ဆါအီၣ်တၢ်လီၢ်ဒီး ပှၤတဲအပှၢ်လိာ်သးရၣ်လဲၣ်နီၤ, ဆဲးကစၢ်ကိးဃၣ်တၢ်ရၣ်လဲၣ် အဝဲဟဲကီးကွၢ်တဘျီန့ၣ် ပှၤသုးဖိဒုးကွၢ်နီၣ်ဝဲဒၣ် စီၤပၤဒီး ကွၢ်နီၣ်ဝဲဒၣ် အပျဲၢ်ခိၣ်ဆၢတဂၤဘၣ်နီၤ, ပှၤသုးဖိတဆီဒုးဒီးဘၣ်ကဒီးလၢနီၤ, ပှၤပူထီၣ်စီၤပၤခွ့ယ့ၢ်လီၤ, တမ့ၢ်စီၤပၤခွ့အခ့အပှၤဘၣ်, ဘၣ်ကဒီးလၢစီၤပၤမုၢ်ထီၣ်, စီၤပၤမုၢ်ထီၣ် အခ့အပှၤနီၤ, ပှၤကွၢ်တဘျီဃီနီၤ ထုးထီၣ်ဝဲဒီးကဝီၤဝဲဒၣ်စီၤပၤသးပှၢ်န့ၣ်, ကဝီၤဝဲဒၣ်စီၤပၤခွ့ပြၢ်, ဘျီန့ၣ်ဆှၢဝဲဒၣ်ကစီၣ်တဘျီဃီလၢစီၤပၤမုၢ်နုာ်အိၣ်န့ၣ်, စီၤပၤမုၢ်ထီၣ်အိၣ်န့ၣ်, တၢ်ပှၤလၢမၤမ့ၢ်န့ၢ်တဂၤဒုး, ပှၤမၤမ့ၢ်န့ၢ်ဝဲဒၣ် စီၤပၤခွ့ခိၣ်သၣ်ဃံဒုး ပှၤကန့ၢ်ဝဲစ့ဖးန့ၢ်လီၤဒီး တၢ်ဘျီန့ၣ်န့ၣ်လီၤဒုး တၢ်တဲဒၣ်လၢ ပှၤသုးဖိတဆၢဒုးသူၣ်ခုသးခုလီၤ, တုၤလၢကဝီၤဃာ်ဝဲဒၣ် စီၤပၤသးပှၢ်န့ၣ်လီၤဒုး, ဘၣ်ဆၣ်သနာ်က့ဒီး ကန့ၢ်ဝဲစီၤပၤသးပှၢ်အဂီၢ်ဒုးတညီဘၣ်, အိၣ်ဒီးအပျဲၢ်ခိၣ်ဆၢပိာ်မုၣ်တဂၤ, တဘျီန့ၣ်န့ၣ်လီၤဒုး တၢ်ကစီၣ်န့ၣ်ဒုး ချ့မးက့လီၤနီၤ, ပှၤသုးဖိတဆီတဆီကိးကၠိလိာ်သးဆှၢလိာ်သးတၢ်ကလုၢ်န့ၣ်, တုၤဝဲဒၣ် စီၤပၤသးပှၢ်အဖိခွါနီၤ, စီၤပၤမုၢ်ထီၣ် လၢကဲထီၣ်ခွ့န့ၣ်အသီတဂၤန့ၣ်အိၣ်နီၤ, ပှၢ်ဝဲနၢ်ဟူဝဲတဘျီဃီဒုးနီၤ ဘၣ်လၢအီၣ်ဘၣ်ထံကျီဒီးပာ်လီၤဝဲညီကျါ, တဘျီန့ၣ် ဒိးထီၣ်ဝဲကသ့ၣ်, ဂီၤကါထီၣ်ဝဲကသ့ၣ်ဒီးခ့ဒီးပှၢ်ဒီး သုးဖိ 10 ကယၤခိၣ် ဟဲလီၤဝဲဒီဒူၣ်န့ၣ်, ဟ ဟဲလီၤတဘျီန့ၣ် မ့မ့ၢ်လၢအပၢ်သးပှၢ်အီၤဒီး ဘၣ်လၢနီၤ အပျဲၢ်အဘီၣ်သ့ၣ်တဖၣ်ကဝီၤဂၤဒီး အပျဲၢ်အဘီၣ်န့ၣ် ကမၤသံအီၤ ကဖီၣ်န့ၢ်မူဒံးအီၤနီၤ. တဘျီန့ၣ် ဟဲဂီၤဝဲ ဟဲဂီၤဝဲခံဂၤသၢဂၤ, တၢ်စီၤပၤသးပှၢ်အပျဲၢ်ခိၣ်ဆၢပိာ်မုၣ်နာ်က့တညါဘၣ်နီၤ ထုးထီၣ်ဒီကျီ ကျီဒီသဒၢ ကျီဒီသဒၢနီၤ ပှၤဟုးအီၤလၢပှၤန့ၣ်, ပှၤဟုးအီၤလၢပှၤန့ၣ်န့ၣ် ပှၤလီၤဘၢဒီဂၤ ကူးဝဲယၢ်ခီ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 , အတၢ်တဲယံၤနၤ အတဲလီၤဝဲဂီၢ်ထီၣ်က့ၤ, ဂီၢ်ထီၣ်ဒီသဒၢဝဲစီၤပၤနီၤ, ဒီသဒၢဝဲစီၤပၤလီၤဒီး ဝဲဒီသဒၢတန့ၢ်လၢၤဘၣ်ပှၤအဂၤအါယဲၢ်နီၤ. မ့မ့ၢ်လၢစီၤပၤခွ့အဖိခွါစီၤပၤမုၣ်ထီၣ်ဒုးဟဲတတုၤဒံးဘၣ်. ပှၤဖီၣ်ဝဲစီၤပၤခွ့န့ၢ်ဒီး အဝဲဒၣ်န့ၣ် ပှၤဖီၣ်တံၢ်ဃာ်ဝဲစီၤပၤခွ့န့ၢ်ဒီး အဝဲဒၣ်န့ၣ်အိၣ်က့ၤဒီးစီၤပၤခွ့, မ့မ့ၢ်လၢစီၤပၤခွ့အပျဲၢ်ခိၣ်ဆၢန့ၣ် ဘၣ်ဆၣ်ဒီးအဝဲဒၣ်န့ၣ် ကူးဝဲဒၣ်ပှၤဖီၣ်တံၢ်ဃာ်တၢ်သ့ၣ်တဖၣ်န့ၣ် အခီၣ်ဒ့ ခီၣ်စၢၣ် အဝဲဒၣ်ခီၣ်နၢၣ်ခံန့ၣ် ဖြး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  ကူးဝဲကန့ၣ်လီၤဒုးဒီး ပှၤမၤအီၤ တန့ၢ်ဘၣ် ပှၤတဆၢနာ်က့ဒုးတုၤလၢခီၣ်ဒ့နၢၣ်ခံ တၢ်ကူးအီၤလီၤဒုး အဝဲပျၢ်ဝဲစီၤပၤခွ့လီၤ. တဘျီလီၤဒုး စီၤပၤခွ့ကုၢ် အပျဲၢ်ခိၣ်ဆၢန့ၣ် ထူလီၤတကျၢၤဝဲဒၣ် တၢ်အီၣ်တၢ်အီ ပှၤဆါတၢ်အီၣ်တၢ်အီ ဂီၤတၢ်အီၣ် မုၢ်ထူၣ်တၢ်အီၣ်ဆၢန့ၣ် ပူပြၢ်လီၤန့ၣ် ဟံးထီၣ်ထံကျီဝဲၤဝ့ၤဝီၤဝဲ အဝဲဒၣ်စီၤပၤမုၣ်ထီၣ်ပျဲၢ်တဆၢန့ၣ်လီၤန့ၣ် ထူလီၤတကျၢၤပၠးဒီး ပှၤဆဲးပှၤဖီ ပှဲၤ ပှၤဒူဖိတဝီဖိန့ၣ် စံၣ်ဝဲစံၣ်ဝီပျၢ်ထီၣ်ပၠးဒီး ဆၣ်ဖိကီၢ်ဖိဖဲန့ၣ် ထိၣ်ဘိၣ်အမ့ၢ်ထိၣ်လွံၢ်အယူၤထီၣ်ဝ့ၤဝီၤ, အဝဲမ့ၢ်တလဲၤအသိၣ်အစံၣ်ဝဲစံၣ်ဝီၤတဘျီန့ၣ်လီၤန့ၣ်, အဝဲ ပၢထီၣ်တွံၢ်ထီၣ်ကၠီထီၣ်ကၠီ ပၤခွ့အမ့ၢ်မူၤဝဲအကလဲၤသ့ၣ်ညါဘၣ်, လီၤမၢ်ဝဲသုဘၣ်န့ၣ်လီၤ တၢ်တပာ်ဖျါလၢက့ဘၣ် လဲၤလီၤမၢ်ဖဲလဲၣ်ပျီ, မ့ၢ်စံၣ်ဝဲလၢမ့ၢ် အဝဲစံၣ်လီၤနီၤ အစံၣ်ပူၤက့ၤသးလီၤမးနီၤ, တဘျီန့ၣ်န့ၣ်လီၤဒုး စီၤပၤမုၣ်ထီၣ်တုၤလီၤဒုး ပှၤတဲအီၤန့ၣ် နပၢ်န့ၣ်စံၣ်ပီပူၤလီၤ, ပှၤသူၣ်ပှံၢ်ထီၣ်သးပှံၢ်ထီၣ်တၢ်တဘျီန့ၣ်, မ့မ့ၢ်လၢအပျဲၢ်တဝီဖဲ အဖီၣ်အပၢ်တချုးအီၤန့ၣ် စ့က့ၤဝဲပၠး အသံဝဲကၠီ ပှၤအံၤပှၤ တၢ်ဃိန့ၣ်ဒီးထံဖိကီၢ်ဖိပျံၤဘၣ်အီၤ တကးဒံးဘၣ်န့ၣ် အပျဲၢ်အဘီၣ်ပျံၤဘၣ်က့လီၤနီၤ. တၢ်ဃိန့ၣ်ဒီးတၢ်တဲဒၣ်လၢစီၤပၤခွ့သးပှၢ်န့ၣ်နီၤ ဘၣ်ဟးအိၣ်ဟး အိၣ်ခူသူၣ်အိၣ်ခူလံၤလီၤ တဘျီညါအံၤဒုး စီၤပၤခွ့ဒုး စံၣ်ထီၣ်စံၣ်လီၤဟးထီၣ်လီၤတဘူၣ်လၢၤဘၣ်. စီၤပၤမုၣ်ထီၣ်ဘိးဘၣ်သ့ၣ်ညါလၢထံၣ်လီၤန့ၣ် ပၠးလီၤဒီးအပၢ်ဂီၤလၢမၢပှၤခွ့အပၢ်ဂီၤန့ၣ် ပှၤဝဲဟးသုဆိးက့ၤသးလၢဒူဖိတဝီဖိကျါ ပှၤဝဲအိၣ်တယံၤဘၣ်အိၣ်လၢသုကျါလီၤ. သုမ့ၢ်အဲၣ်ဒိးကဲဒိၣ်ဒီးသုဖိသုလံၤန့ၣ်တဲဝဲ ဃုန့ၢ်သးဖီၣ်န့ၢ်သးတဲပၠးသး ပှၢ်တုၤလၢဘိးဘၣ်သ့ၣ်ညါလၢကလီၤ ဒူဖိတဝီဖိဒုဒၣ် အါဒံအါဂၤ တနီၤကျါဒုးအဲၣ်ဘၣ်စီၤပၤခွ့ တနီၤကျါဒုးတအဲၣ်ဘၣ်ဘၣ် တုၤလၢပှၤတဲဒီကျိၣ်ဒီစ့လီၤန့ၣ် အဝဲသ့ၣ် လူၤဃုဝဲ ဝဲနဘျီန့ၣ် စီၤပၤခွ့ဟးထီၣ်တညီလၢၤဘၣ် ပှၤလူၤဖီၣ်တမ့ၢ်လၢထဲသုးဖိသံၣ်ဖိဘၣ် ဒူဖိတဝီဖိနာ်က့လူၤကွၢ်ဃုတၢ်တလံၣ်ပီပာ် ဘျီန့ၣ်ဒၣ်နီၤ ပတဲဒ်မးလၢခံန့ၣ်န့ၣ် စီၤပၤခွ့န့ၣ်နီၤ ဘၣ်အိၣ်ခူသူၣ်အိၣ်ခူလံၤ ဘၣ်ဟးက့ၤလၢမုၢ်နၤဃီတစဲးတမှဲး အီၣ်ဘၣ်အီဘၣ်တၢ်သ့ၣ်တစဲးတပ့ၤဘၣ်နီၤ ဘၣ်အိၣ်ခူသူၣ်ဝဲနီၤ ဘၣ်ဆၣ်အဝဲတၢ်မုၢ်လၢ်အိၣ်ဒံး အဝဲတၢ်မုၢ်လၢ်အိၣ်ကန့ၣ် ကလဲၣ်န့ၣ်နီၤ တၢ်ဖိခွါဒုးကဟဲက့ၤတဘျီဒံးနီၤ စီၤပၤမုၣ်နုာ်ဒုး ကဟဲက့ၤဒီးခ့ဒီးပှၤ ကဟဲက့ၤမၤစၢၤက့ၤတၢ်နီၤ ဖဲန့ၣ်နီၤ ဒုးစီၤပၤခွ့န့ၣ် လဲၤအိၣ်ကစုဝဲတၢ်လီၢ်သ့ၣ်တဖၣ်န့ၣ်နီၤ ဟံၣ်သ့ၣ်တဖၣ်နီၤ အိၣ်အါဒူၣ်ယံၤဘၣ်နီၤ ကအိၣ်ဖဲအဒူၣ် 20 30 နီၤ ပှၤသ့ၣ်တဖၣ်န့ၣ် ဘၣ်လၢပှၤသူၣ်တီသးတီဒီး ဘၣ်လၢထံဖိကီၢ်ဖိလၢအဲၣ်ဘၣ်အီၤလီၤနီၤ တကးဒံးဘၣ်သုးလီၢ်လံၤလၢ အပၢၤသးသမူလၢယၤန့ၣ် အိၣ်ပာ်ဖဲန့ၣ်တနီၤဒံး တၢ်အဃိန့ၣ် အဝဲလဲၤအိၣ်ကစုဖဲန့ၣ် ဒီးတၢ်တဲတၢ်တနံၤန့ၣ်နီၤ အဝဲတဲန့ၢ်ဝဲဒၣ်အပျဲၢ်ခိၣ်ဆၢၣ်န့ၣ် အပျဲၢ်ခိၣ်ဆၢၣ်ပိာ်မုၣ်န့ၣ် တဲဒၣ်လၢနီၤ တၢ်ကမၢနၤတၢ်တမံၤနီၤ အဝဲဒၣ်ဒုးစးထီၣ်လၢ နကဲန့ၢ်သးပျဲၢ်ဒုးနီၤ နမၤဂ့ၤကတၢၢ်လီၤ. တၢ်အဃိနီၤ တၢ်ကမၢနၤတၢ်တမံၤနီၤ ခဲအံၤန့ၣ် လဲၤလၢကျဲတဘိဃီလၢတၢ်ဖိခွါလဲၤဝဲတၢ်လီၢ်ဝဲန့ၣ်နီၤ လဲၤပၠးကၠိက့ၤတၢ်ဖိခွါ ဒီးလဲၤအံးထွဲကွၢ်ထွဲတၢ်ဖိခွါ လဲၤမၤစၢၤတၢ်ဖိခွါ ဝါ အဝဲတဲလီၤန့ၣ် အပျဲၢ်ခိၣ်ဆၢၣ်လီၤဒုး တဘျီအံၤလီၤဒီး အပျဲၢ်ခိၣ်ဆၢၣ်နာ်က့ဒုး ကဘၣ်ကနၣ်အပၢ်ကလုၢ် ကဘၣ်ကနၣ်စီၤပၤကလုၢ်လီၤနီၤ. တၢ်တမၢအီၤယဲအံၤ ကြီကြီယဲဘၣ် လၢကဘၣ်ယံၤဒီးစီၤပၤန့ၣ် တၢ်မၢအီၤလၢညါဒုးတန့ၢ်က့ၤဘၣ်နီၤ. တၢ်တဘျီညါဒုးဝဲဒၣ်ဒုး ဒွးခိၣ်ဒွးခံတဘၣ်လၢၤက့ၤဘၣ်. အဃိန့ၣ် အဝဲဒၣ်တဲန့ၢ်ဝဲဒၣ် ပှၤသူၣ်က့သးပှၢ် ဒီးပှၤပိာ်မုၣ်ပိာ်မၢၤဖဲန့ၣ်တနီၤလၢကကွၢ်ထွဲဝဲဒၣ်စီၤပၤသးပှၢ်ဂ့ၤဂ့ၤ ဒီးအမါသ့ၣ်အဖိသ့ၣ်တနီၤ ဖဲအိၣ်ဖဲန့ၣ် အဃိန့ၣ် အဝဲဒၣ်ဒိးထီၣ်ကသ့ၣ် ဒီးကၠီထီၣ်ဃဲၤဒီးချံၣ် ဒီးတၢ်တဲဒၣ်လၢမုၢ်နၤဃီတဘျီန့ၣ် အဝဲဒၣ်လဲၤဖဲန့ၣ်နီၤ လဲၤဝဲလၢစီၤပၤမုၣ်နုာ် စီၤ စီၤပၤမုၢ်နုာ်လဲၤဝဲဒၣ်တဝီကျဲသ့ၣ်တဖၣ်အလီၢ်န့ၣ် ပလဲၤဝဲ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 လီၤန့ၣ်နီၤ, ပတဲလၢအဖုၣ်န့ၣ်နီၤ တုၤဝဲတဝီတဖျၢၣ်နီၤ, တုၤဝဲဝဲတၢ်လီၢ်တတီၤနီၤ, တုၤတ့ၢ်ဝဲတၢ်လီၢ်သ့ၣ်တဖၣ်လၢ စီၤပၤမုၢ်နုာ်ဟဲဒီးမၤန့ၢ်ပၢ်သ့ၣ်တဖၣ်န့ၣ်, ကွၢ်ဝဲဒီးစီၤပၤမုၢ်နုာ်တၢ်ပနီၣ်လဲၤလဲၤနီၤ ပှၤသးခုက့ၤနီၤ, ဒီးကးဝဲတၢ်ဂ့ၢ်တၢ်ကျိၤတဆီဆီဒီးပှၤနဲၣ်ပှၤကျဲတဆီတဆီနီၤ, အဝဲန့ၣ်ဟဲကၠီၤဝဲဒၣ်ဒီးစီၤပၤခွ့တၢ်ပနီၣ် စီၤပၤမုၢ်နုာ်တၢ်ပနီၣ်လီၤအဃိန့ၣ် ပှၤတမၤကီၢ်မၤခဲအီၤက့ဘၣ်. ပှၤနဲၣ်အီၤပှၤတဲအီၤလၢစီၤပၤမုၢ်နုာ်လဲၤလဲၤဝဲဖဲန့ၣ်ဖဲန့ၣ်လီၤနီၤ. တဘျီန့ၣ်န့ၣ် တၢ်တဲဒၣ်လၢအဝဲဒၣ် လဲၤဝဲလဲၤဝဲလဲၤဝဲဒီးတဲလၢဖုၣ်လီၤနီၤ ချုးဝဲစီၤပၤမုၢ်နုာ်က့လီၤနီၤ, လဲၤဝဲတၢ်န့ၣ်တံၢ်တၢ်လၢအနွံအလါနီၤ, ချုးဝဲစီၤပၤမုၢ်နုာ်လီၤန့ၣ်နီၤ စီၤပၤမုၢ်နုာ်န့ၣ်သးခုက့နီၤ, ကးပရၢပစၢၢ်ဝဲအပၢ်, ကးပရၢပရၢဝဲခူဝ့ၢ် ကးပရၢပရၢဝဲဒီးတၢ်တဲအီၤလီၤပှီၢ်ခဲလၢာ်လံနီၤ. ခဲအံၤဒ်နပၢ်ဒီး ပှၤဃုသးသမူဒီး ဒီထံဒီကီၢ်လီၤနီၤ, ပှၤမ့ၢ်န့ၢ်ဒီး ပှၤမ့ၢ်န့ၢ်အီၤဒီး ပှၤကဲဒိၣ်ကဲပှၢ်အဃိန့ၣ်ဒုးဒီး နတၢ်ဖံးတၢ်မၤလၢအမ့ၢ်ဝံၤ နဂံၢ်နဘါမ့ၢ်အိၣ်ဒီး နဘၣ်က့ၤလူၤက့ၤနပၢ်နီၤ, နဘၣ်က့ၤလူၤက့ၤနလီၢ်နကျဲ, နလီၢ်ပစိာ်နီၤ, နတြီနီၤ, လီၢ်ဆ့ၣ်နီၤ စီၤပၤလီၢ်ဆ့ၣ်နီၤလီၤ. စီၤပၤမုၢ်နုာ်တဲဝဲဒၣ် ခဲခဲအံၤဒုးတသ့ဒံးဘၣ်နီၤ, သးတၢ်လဲၤအိၣ်ဒံး တၢ်အဃိနီၤ က့ၤတဲက့ၤသးပၢ်န့ၣ်နီၤ, သးကဟဲက့ၤလီၤ. အဝဲတဲသးတက့ၤတဲတသ့ဘၣ်နီၤ, သးက့ၤလၢနပၢ်အိၣ်တဘျီညါဒုးနီၤ နပၢ်မၢလိာ်သးလၢသးကဟဲကိးနၤလီၤ. တၢ်အဃိနတၢ်ဖံးတၢ်မၤတဝံၤဘၣ်န့ၣ် မၤဟီ, တၢ်ကလဲၤဒီးနၤ, တၢ်ကဒုးဃုာ်တၢ်ဒီးနၤ, ဒီးတၢ်မ့ၢ်က့ၤတဘျီဒုးနကဘၣ်ပာ်လီၤနီၤ, အဝဲတဲဒၣ်စီၤပၤမုၢ်နုာ်န့ၣ်. စီၤပၤမုၢ်နုာ်တဲမ့ၢ်ယၤဒုးဂ့ၤလံ. တဘျီလီၤဒီးစီၤပၤမုၢ်နုာ် တဲအီၤတဂၤဒီးဖါတံၢ်ဖါတၢ်အုးတဂၤန့ၣ်နီၤ, သၢဂၤန့ၣ်ပျးထီၣ်လိာ်သးခံဒီး လဲၤဝဲနီၤ. တၢ်တဲဒၣ်လၢလဲၤ လဲၤ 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 လဲၤဒီးဖးဆံးနၤဧၢနီၤ, တုၤလၢကျဲပှၢ်ပူၤတၢ်စူၤမုၢ်နၤခီမ့ၢ်, ဒီးမုၢ်ဆ့ၣ်ထီၣ်ဒီးလွဲၢ်, လွဲၢ် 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 လွဲၢ်ဒီး တၢ်တဲဒၣ်တုၤဝဲလၢနီၤ ဝ့ၢ်ဃးသံတဝ့ၢ်ဒီး တပြ့ၢ်ထုးဘၣ်နီၤ. ဝ့ၢ်တဝ့ၢ်အံၤန့ၣ်နီၤ တၢ်တဲဒၣ်လၢပှၤ ဘၣ်တဘၣ်ပှၤတဟဲပၢဟဲဆှၢလၢၤဘၣ်, ပှၤပာ်တ့ၢ်ဝံၤအီၤမ့ၢ် ပှၤတအိၣ်တဆိးလၢၤဘၣ်မ့ၢ်သ့ၣ်ညါဘၣ်နီၤ, ကဘၣ်လၢ အနံၣ်ဒီးအဆံလံနီၤ. ဖဲန့ၣ်န့ၣ်ဒီး တၢ်တဲဒၣ်လၢစီၤပၤမုၢ်နုာ် ဒီးဖါတံၢ်ဖါတၢ်အုး ဒီးစီၤပၤမုၢ်နုာ်အပျဲၢ်ဒၣ်အပျဲၢ်ပၢ်ပျဲၢ်ခိၣ်ဆၢၣ်ပိာ်မုၣ်နီၤ, ပလီၢ်သူၣ်ပလီၢ်သးဒီးလဲၤနုာ်လီၤဝဲလီၤနီၤ. ဖဲန့ၣ်မ့ၢ်တဲလၢဝ့ၢ်တဝ့ၢ်ဃုသံဃာ်တၢၢ်ဒီး ပှၤတပၢတဆှၢပှၤတအိၣ်တဆိးလၢၤဘၣ်နာ်က့နီၤ, တကဆှဲတကဆှီဘၣ်နာ်က့န့ၣ်, ပှၤလီၤတံၢ်ဃာ်အခိၣ်ဒူ ပှၤလီၤတံၢ်ဃာ်ပဲတြီလၢပှၤကလဲၤနုာ်လီၤဒုးဃံးဃံးလီၤနီၤ. အဝဲသ့ၣ်လဲၤကျိးကီၢ်ဝဲကျါကျါန့ၣ် ပှၤဖးကမူၣ်လီၤဖျိဖျိနီၤ, ဘၣ်ဆၣ်သနာ်က့န့ၣ်နီၤ ပှၤလီၤဝဲဃံးဃံးလီၤ. တဘျီန့ၣ်န့ၣ်ဒုး ဝဲတကျိးဝဲအါထံၣ်အါထံၣ်အါထံၣ်ဒီးပျၢ်ဟဲမးတဘ့ၣ်န့ၣ် ဘူးကဘၣ်စီၤပၤမုၢ်နုာ်ဟီနီၤ. တၢ်မ့ၢ်ကသ့ၣ်ဖးသူအီၤန့ၣ် ကသ့ၣ်လဲၤဖျဲးက့လီၤနီၤ, ဂုၤအခံဒီးတဘၣ်စီၤပၤမုၢ်နုာ်ဘၣ်. တဘျီန့ၣ်လီၤဒုးန့ၣ် စီၤပၤမုၢ်နုာ်န့ၣ်ကိးဒီးအံၤလီၤနီၤ, မတၤလဲၣ်, မတၤအိၣ်ဖဲလဲၣ်နီၤ. တဘျီလီၤလၢဝ့ၢ်ခိၣ်ဒူနီၤ ပှၤပိာ်မုၣ်လဲၤလဲၣ်နၤနီၤ, တချံၣ်ဂၤဘိဂၤဘိဂၤဘိနီၤ, နဲၣ်လီၤဝဲဒၣ်တတီစီၤပၤမုၢ်နုာ်ဒီး အဝဲဒၣ်ဖါတံၢ်ဖါတၢ်အုးဒီး အပၢ်ပျဲၢ်ခိၣ်ဆၢၣ်ပိာ်မုၣ်န့ၣ်, အဝဲဒုးနစံၣ်တပူၤလၢၤဘၣ်, အဝဲသ့ၣ်ဟးတၢ်အံၤန့ၣ် တမ့ၢ်လၢတၢ်ဒီသဒၢအိၣ်လၢချံၣ်အံၤဘၣ်. တဘျီလီၤစီၤပၤမုၢ်နုာ်တဲမး, အိၣ်ခိးအိၣ်ခိးခါဒံးတဂ့ၤနီၤ, ယကအဲၣ်ဒိးတဲဒီးသုခိၣ်သုနၢ်တကဲး. တဘျီလီၤဒုး ပိာ်မုၣ်တဆၢနာ်က့န့ၣ် ဖ့ၣ်ထီၣ်ချံလီၤ, နတပျၢ်လီၤဝဲဘၣ်. ပှၤ အသုခိၣ်သုနၢ်ဟဲယ့ၢ်လီၤနၤဧၢ, ပိာ်မုၣ်က့လီၤ. ကွၢ်လီၤန့ၣ် အတၢ်န့ၣ် တဲတၢ်ဒီး တတၢန့ၣ်တဲဝဲဒ်လဲၣ်န့ၣ် ပာ်လီၤသုစုကဝဲၤ, သုမ့ၢ်အဲၣ်ဒိးတဲတၢ်န့ၣ် စီၤပၤမုၢ်နုာ် ကွၢ်လီၤသးမဲာ်ဒီးဖါတံၢ်ဖါတၢ်အုးဒီး အပၢ်ပျဲၢ်ပိာ်မုၣ်လီၤန့ၣ်, တဘျီညါန့ၣ်လီၤဒီး ပကတဲလၢအပျဲၢ်ပိာ်မုၣ် အပျဲၢ်ခိၣ်ဆၢၣ်ပိာ်မုၣ်လီၤနီၤ, အဝဲဒၣ်ပတတဲလၢအပၢ်ဘၣ်, တၢ်ပၢ်အပျဲၢ်ဒီးအပျဲၢ်လီၤ. အဝဲသ့ၣ်ဃ့ၢ်လီၤက့ၤ ကတီၤပဒီ ဃဲၤဝဲနးဝဲဒီးဘ့ၣ်လီၤဝဲဒီးပာ်လီၤဝဲကၠီ. တဘျီလီၤဒီး တၢ်ပိာ်မုၣ်အခိၣ်အနၢ်က့န့ၣ် ကဲထီၣ်ပျံၤလၢယီၢ်ဒ့ဒီး ဟဲဖုလီၤလၢတၢ်ဒိၣ်ကပၤအံၤလီၤနီၤ. တဘျီလီၤတၢ်ပိာ်မုၣ်န့ၣ် တဲအီၤ ကၢ်အီၤတၢ်ဂ့ၢ်တၢ်ကျိၤမံၤ သၣ်အိၣ်တၢ်လီၢ်တၢ်ကျဲဒီး သုးမုၢ်သံၣ်ဘိနီၣ်ဂံၢ်နီၣ်ဒွးမ့ၢ်အဟဲပှဲၤအပှဲၤနီၤ. တၢ်ပိာ်မုၣ်စံးဝဲစီၤပၤမုၢ်နီၤ, စီၤပၤမုၢ်နုာ်န့ၣ်နီၤ တဲဒၣ်သးဟဲတဂၤလီၤ. သးအိၣ်ဒီးသးတံၢ် ဖါတံၢ်ဖါတၢ်အုးဒီးသးပျဲၢ်ပိာ်မုၣ်ဝဲလီၤ, ပှဲၤအံၤလီၤ. တဲတတီတမ့ၢ်သးကဟဲဒုးဟဲပှၢ်ဘၣ်. တဲပျးဝဲတၢ်ဂ့ၢ်ဒီးပတဲလၢအဖုၣ်နီၤ, စးလၢခီၣ်ထံးနီၤ, တၢ်လီၢ်ဝဲ လၢညါကသးပၢ်ဟဲတ့ၢ်လံနီၤ, သးပၢ်ဟဲတန့ၢ်တလီၤလၢၤဘၣ်, ဒီးစီၤပၤသ့ၣ်တဖၣ်န့ၣ် ပာ်တ့ၢ်က့ၤခူၣ်ပာ်တ့ၢ်က့ၤဝ့ၢ်ဒီးစံၣ်က့ၤဝဲ, ခီဖျိတၢ်ကီတၢ်ခဲအိၣ်, အဃိန့ၣ်ဒီးသးပၢ်န့ၣ် မၤလီၤသးလၢသးကဟဲ, အဃိန့ၣ်ဒီးသးဟဲလီၤ, သးကဲပှၤကညီမူပှၤကညီနီၢ်လီၤ. ဖဲန့ၣ်တဘျီန့ၣ်ဒုးဒီး တၢ်တဲဒၣ်လၢတၢ်ပိာ်မုၣ်ကဲသုးခိၣ်အံၤလီၤ. အဝဲဒၣ်ကနၣ်တၢ်ယၤခီယၤခီလီၤန့ၣ်နီၤ, တဲဒၣ်မ့မ့ၢ်ယၤန့ၣ်ဒီး အိၣ်ခိးတကၠိ ဒီးအဝဲဒၣ်က့ၤထီၣ်က့ၤလၢပျံၤန့ၣ် ထီၣ်လၢတၢ်ဒူၣ်ကပၤန့ၣ်, အဝဲတဲန့ၢ်ဝဲပျဲၢ်ဘီၣ်ဆၢနီၤ, တဲဒၣ်န့ၣ် တဘၣ်ပာ်လီၤချံၣ်တဂ့ၤနီၤ, တဲဒၣ်ပာ်ကွၢ်စူၣ်ဝဲဒၣ်ပှၤသၢဂၤအံၤနီၤ. တဘျီန့ၣ် အဝဲဒၣ်ဆှၢက့ၤတၢ်ကစီၣ်လၢနီၤ အခိၣ်အနၢ်ဝဲက့ၤလီၤနီၤ, ပှၤပိာ်မုၣ်မးလဲၣ်လဲၣ်နီၤ ဝ့ၢ်တဖျၢၣ်အံၤ, ပိာ်မုၣ်မးလဲၣ်လဲၣ် ပိာ်မုၣ်လၢအပှၢ်ထီၣ်တစဲးလံနီၤ, ပိာ်မုၣ်အညါကၢ်ဒုးအိၣ်ကၢအိၣ်ဒီးနီၤ ဒီးဆှၢက့ၤဝဲတၢ်ကစီၣ်လၢဒီးအနီၢ်ပာ်မုၣ်ဖးဒိၣ်နီၤ, မ့ၢ်ဝ့ၢ်တဝ့ၢ်အီၤဒုးန့ၣ် တမၤဂ့ၤမၤဝါတသ့တဘီလၢၤဘၣ် မ့ၢ်အဝဲတၢ်ဂ့ၢ်ကီအိၣ်ဒ်လဲၣ်နီၤ တသ့ၣ်ညါယံဘၣ်နီၤ, မ့ၢ်ဒုၣ်ဒါဟဲဧါ မ့ၢ်တၢ်မနုၤဟဲဧါ တသ့ၣ်ညါဘၣ်နီၤ. အဝဲဒၣ်က့ၤဆှၢတၢ်ကစီၣ်လီၤန့ၣ် တၢ်တဲဒၣ်လၢ ဒီးအနီၢ်ပာ်မုၣ်အိၣ်လီၤန့ၣ် လဲၤဆှၢတုၤလီၤန့ၣ် တဲပျးဝဲတၢ်ဂ့ၢ်တၢ်ကျိၤနီၤ. အနီၢ်ပာ်မုၣ်တဂၤန့ၣ် ပှၤကညီလၢ သူၣ်ဂ့ၤသးဝါ ပှၤကညီလၢဆိကမိၣ်တၢ်ထီၣ်ဘးယံလီၤ. အဝဲဒၣ်ဟဲဝဲလၢကစၢ်န့ၣ် ဟဲကွၢ်လီၤဝဲဒီး မၢပှၤအိးထီၣ်တြဲၤ, မၢပှၤအိးထီၣ်တြဲၤ, ပှၤအိးထီၣ်ဝဲတြဲၤဖးဒိၣ်နီၤ. အိးထီၣ်တဘျီဃီန့ၣ် တၢ်တဲတၢ်လၢ မၢဝဲဟဲနုာ်, မ့မ့ၢ်လၢအပျဲၢ်အဘီၣ်လၢဖ့ၣ်ပာ်ချံဒီး မၢဝဲဒၣ်တၢ်ပာ်လီၤက့ၤကိးဂၤဒဲး လၢစီၤပၤမုၢ်နုာ်ဒီး တံၤဖိသကိးဖိသၢဂၤန့ၣ် လဲၤနုာ်တဘျီဃီန့ၣ် ပှၤဝ့ၢ်တဝ့ၢ်အကိာ်ပူၤဒုးသီတဲမးတဘၣ်လီၤနီၤ, သီမးစ့မးနီၤ. ပှၤဖီၣ်ဃဲးဖီၣ်နးသ့ၣ်နာ်က့အတိၢ်န့ၣ် သီကဲဘှဲနီၤ, အချၢဒုးဖျါလီၢ်လံၤဃးတၢၤလီၤ ဘၣ်တအိၣ်လၢၤဘၣ်နီၤ. အဝဲသ့ၣ်ကွၢ်တၢ်ယၢ်ခီယၢ်ခီနီၤ, အိၣ်ဒီးထံ, အိၣ်ဒီးညၣ်, အိၣ်ဒီးတၢ်မံၤ, အိၣ်ဒီးတၢ်မုၢ်တၢ်ဘိ, အိၣ်ဒီးတၢ်အီၣ်တၢ်အီလၢပှဲၤနီၤ. တၢ်မ့ၢ်ပိာ်ခွါတဂၤမးတအိၣ်ဘၣ်နီၤ. ဘၣ်တဘၣ်ဒုးနီၤ ဝ့ၢ်တဝ့ၢ်ဒုး အဒ်လဲၣ်ပိာ်လဲၣ်လၢတဲတဘၣ်ဘၣ်နီၤ, အိၣ်မးထဲပိာ်မုၣ်လဲၤလဲၤနီၤ. ဘၣ်ဆၣ်ပိာ်မုၣ်တနီၤန့ၣ် သးပှၢ်လံနီၤ, သးပှၢ်ထီၣ်တစဲးလံနီၤ. ဒီးအဝဲဒၣ်န့ၣ်တဲသကိးတၢ်ဒီး စီၤပၤမုၢ်နုာ်လီၤန့ၣ် အဝဲဒၣ်တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်နီၤ. စီၤပၤမုၢ်နုာ်န့ၣ်တဲပျးဝဲဒၣ် နီၢ်ပၤမုၣ်တဂၤခဲလၢာ်ခဲဆ့နီၤ. နီၢ်ပၤမုၣ်အဒုးညါတပှၢ်ထဲန့ၣ်ဘၣ်နီၤ. အန့ၣ်အပျဲၢ်န့ၣ် အါတက့ၢ်လၢညါပှၢ်နီၤ. တဘျီနီၢ်ပၤမုၣ်တဲဒၣ်ဒုး မ့မ့ၢ်ကါအံၤဒုးဒီး နမ့ၢ်ပစီၤလိၣ်စီၤပၤလၢပူၤကွံာ်န့ၣ် နပၢ်မျိုးနွယ်သ့ၣ်တဖၣ်န့ၣ် တၢ်ဃိဒုးဒီး အဝဲဒၣ် နမ့ၢ်အဲၣ်ဒိးပာ်လီၤနတၢ်ပနီၣ် နမ့ၢ်အဲၣ်ဒိးပၢက့ၤဆှၢက့ၤပှၤဒီး သ့လီၤနီၤ. တၢ်ဂ့ၢ် အဝဲတဲဒၣ်တၢ်သ့ၣ်တဖၣ်န့ၣ်နီၤ နပၢ် အပၢ်ဖးဒိၣ်ဖံဖုသ့ၣ်တဖၣ်နီၤ ပာ်တ့ၢ်ဝဲပှၤဖးယံာ်လံနီၤ. အဝဲဒၣ် စီၤပၤလၢအဂုၤအဂၤသ့ၣ်တဖၣ်လၢကဟဲပၢဟဲဆှၢနၤန့ၣ်နီၤ ဟဲတကၠိၢ်တလီၢ်ဒီးဟဲတန့ၢ်ဘၣ်ဒီးက့ၤနီၤ. ဖဲဒၣ်ဒ်သိးလၢစီၤပၤလၢအဂုၤအဂၤနီၤ ဟဲဂုာ်ပၢဝဲဘၣ်ဆၣ်သနာ်က့န့ၣ်န့ၣ် ပၢဝဲတန့ၢ်ဘၣ်က့ၤ တၢ်လီၢ်ဝဲန့ၣ် ပှၤတအိၣ်တဆိးတပၢတဆှၢလၢၤဘၣ်နီၤ. တၢ်အဃိန့ၣ်န့ၣ်ဒုးဒီး အဝဲဒၣ်နမ့ၢ်ပၢဒီးနမ့ၢ်ပာ်လီၤက့ၤနတၢ်ပနီၣ်ဒီး ပကမၤနတၢ်ပကနၣ်တချုးလီၤ. တၢ်အဃိန့ၣ်ဒုးဒီး ဒီးတဲဒၣ်လၢစီၤပၤမုၢ်နုာ်န့ၣ်န့ၣ် ပာ်လီၤဝဲဒၣ်က့ၤခွ့တၢ်ပနီၣ်လၢမုၢ်နုာ်တကပၤနီၤ. ဒီးတၢ်တဲဒၣ်လၢအဝဲဒၣ်န့ၣ် တဲန့ၢ်ဝဲဒၣ်တၢ်ပိာ်မုၣ် နီၢ်ပၤမုၣ်သ့ၣ်တဖၣ်နီၤ တဲဒၣ်တၢ်ကဆဲးလဲၤဒ်နီၤ. နီၢ်ပၤမုၣ်တဲအီၤဒုး ပဝ့ၢ်တဝ့ၢ်ဒုးကတၢၢ်လံနီၤ နမ့ၢ်ဆဲးလဲၤဒုး လၢန့ၣ်တကပၤဒုးပှၤလဲၤတဘူၣ်လၢၤနီတဂၤဘၣ်နီၤ. တၢ်ကီတၢ်ခဲတၢ်အၢတၢ်သီအိၣ်နီၤ. တၢ်ဃိန့ၣ်ဒီးပအိၣ်ဂ့ၤဒ်သိးလၢပှၤ ဝ့ၢ်လၢပှၤတအိၣ်တဆိးလၢပမၤဂ့ၤပလီၢ်ပကျဲယါန့ၣ် တၢ်အၢတၢ်သီသ့ၣ်တဖၣ်မ့ၢ်ဟဲဒီးဟးဆှဲးက့ၤပှၤကန့ၣ်. တၢ်ဃိန့ၣ်စီၤပၤမုၢ်နုာ်န့ၣ် တဲန့ၢ်ဝဲဒၣ်နီၢ်ပၤမုၣ်ဝဲန့ၣ် တၢ်မနုၤအၢသီအိၣ်လဲၣ်နီၤ. နီၢ်ပၤမုၣ်န့ၣ်တဲန့ၢ်အီၤန့ၣ်နီၤ ဖဲနမ့ၢ်လဲၤန့ၣ် နကထံၣ်ဘၣ်ဝဲဒၣ်ဒီးကစၢၢ်အဝဲဒၣ် တၢ်လူၢ်တၢ်တြီဖးဒိၣ်တခါနီၤ အိၣ်ဝဲဒၣ်လ့ဖးဒိၣ်တခါနီၤ. နမ့ၢ်လဲၤတုၤဖဲန့ၣ်နီၤ နကထံၣ်ဝဲဒၣ်တိၤတဘိနီၤ. တိၤတဘိဒုးတၢ်တဲတၢ်လၢ မၤသးဒီးစုၣ်နီၤ တိၤတဘိဒုးနီၤ ဝဲဒၣ်နပိာ်ဒုးနဘၣ်ပိာ်ပလီၢ်သူၣ်ပလီၢ်သးနီၤ. ဖဲန့ၣ်န့ၣ်တၢ်ကဒုနီၤ တၢ်ခံး တၢ်သဝံသဝါအိၣ်နီၤ. ဖဲန့ၣ်န့ၣ် ဝံၣ်ဖးဒိၣ်ဝဲတဘိတဲဒၣ်. တၢ်အဃိန့ၣ်ဒီး စီၤပၤမုၢ်နုာ်နာ်က့န့ၣ် တုၤဝဲကနၣ်တၢ်ဃဲးဃဲးဃဲးယါလီၤန့ၣ်နီၤ ကဘၣ်လဲၤလီၤ. ဂုၢ်ဖးဒိၣ်တဘိန့ၣ်မ့ၢ်ဂုၢ်မုၢ်ဆ့ၣ်မုၢ်ဂီၤဘၣ်နီၤ. တၢ်တဲဒၣ်မ့ၢ်ဂုၢ်ဂုၢ်ဖးဒိၣ်ဂုၢ်ဖးဒိၣ်လၢ လီၤပျံၤလီၤဖုး ပှၤကိးလၢပယိၤဖးဒိၣ်အဂုၢ်အီၤနီၤ. တဘျီန့ၣ်ဒုး စီၤပၤမုၢ်နုာ်န့ၣ်နီၤ ဂီၤကၢ်ထီၣ်ဝဲကသ့ၣ် ကၠီထီၣ်ဝဲတၢ်အီၣ်တၢ်အီ, ဒီးပာ်တ့ၢ်ဝဲတၢ်ပနီၣ်ဖဲနီၢ်ပၤမုၣ်အိၣ်ဝဲန့ၣ်ဝံၤဒီး တၢ်တဲဒီးလၢဝဲဒၣ်န့ၣ်လဲၣ်နီၤ, အဝဲဒၣ်လဲၤဝဲဒီး အပျဲၢ်ခိၣ်ဆၢၣ်ပိာ်မုၣ်ဒီး ဖါတံၢ်ဖါတၢ်အုးနီၤ, လဲၤတဘျီဒၣ်နီၤ တၢ်တဲဒၣ်လဲၤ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  ဒ်သိး နီၢ်ပၤမုၣ်တဲအီၤအသိးနီၤ, ပတဲလၢဖုၣ်နၤ လဲၤမံလၢကျဲ လဲၤဂဲၤလၢကျဲအမ့ၢ်ဒီး လဲၤလဲၤတုၤယ့ၢ်လီၤနီၤ, တုၤတဘျီန့ၣ်ဒုး လ့ခါဒုးလီၤပျံၤလီၤဖုးနီၤ, အဝဲသ့ၣ်ထီၣ်ဝဲထီၣ်ဝဲထီၣ်ဒီးတုၤလၢ ဝဲတ့ဝဲဒၣ်တိၤတဘိ, တိၤတဘိန့ၣ်ဃုဝဲယဲၢ်ယီၤယဲၢ်ယီၤနီၤ, မၤသးဒ်သိးစုၣ်အပိၢ်န့ၣ်, တဘျီန့ၣ်န့ၣ်ဒုး အဝဲဒၣ်လဲၤခီဝဲ, ခီဝဲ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 တၢ်ခံဆှံနီၤ, အဝဲသ့ၣ်မၤကပီၤတၢ်မနုၤမးတဘူၣ်ဘၣ်နီၤ, တၢ်ခံတၢ်သဝံလီၤ နဝဲလဲၤလဲၤလဲၤဝဲလဲၤဝဲလၢကျဲဒီး ဖဲတိၤလိၤလီၤတုၤလၢတၢ်ဘၢၣ်စၢၤကတတုၤဃီလၢ လ့ဖးဒိၣ်လၢန့ၣ်ဘ့ၣ်ဘၣ်, လ့ဖးဒိၣ်လၢဘ့ၣ်ဒီးဟဲလီၤဝဲဖးယံာ်လံ, တၢ်တဲဒၣ်လၢ အဝဲဒၣ်ကွၢ်တၢ်ယဲၢ်ခီယဲၢ်ခီယဲၢ်ခီနီၤ, တၢ်သဝံသဝါအကျါဒီးတၢ်ဖျါဆဲးထီၣ်ဝဲကယီကယီကယီန့ၣ်, ထံၣ်ဝဲနီၢ်ကီၢ်နီၤ, ဂုၢ်ဖးဒိၣ်တဘိန့ၣ်နီၤ, ကးမးလၢတိၤလိၤနီၤ, ဘံပာ်ဝဲတိၤလိၤနီၤ, ခိၣ်သးဃံဒုးလိာ်ဝဲဒီးစီၤပၤမုၢ်နုာ်န့ၣ် တဘျီန့ၣ်စီၤပၤမုၢ်နုာ်န့ၣ် ထုးထီၣ်ဝဲဒီတဘ့ၣ်ဃီလၢပၢ်ဟံၣ်အီၤနီၤ, တဘျီန့ၣ်ဂုၢ်ဖးဒိၣ်ပယိာ်နီၤ, ဂုၢ်ဖးဒိၣ်တဘိန့ၣ်ဟဲဃီၤဝဲဒၣ်နီၤ, လ့ၣ်ထီၣ်ဝဲပျ့ၤမျဲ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 ၤနီၤ, ဂုၢ်ယၤလ့ၣ်ပျ့ၤနီၤ, ဖးဒ့ဖးဒ့ဘၣ်နီၤ, ဟဲဃီၤဝဲဒီးပြံဘၣ်နီၤ, ဟဲဃီၤဝဲယီၤ ယီၤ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 ဒီး ဂုၢ်တဘိဒုးပာ်လီၤသးလၢနၢၤတၢ်ခဲလၢာ်က့လီၤနီၤ, တၢ်လီၢ်တၢ်ကျဲဝဲဒုး ပာ်ဝဲလၢနၢၤတၢ်ခဲလၢာ်က့လီၤ, အပျ့ၤတဖုဘၣ်, မ့မ့ၢ်စီၤပၤမုၢ်နုာ်တပျ့ၤတဖုဘၣ်နီၤ, ဟဲဃီၤဝဲလိၤလိၤဒီးဂုၢ်ဖးဒိၣ်တဘိနီၤ, ပှၤဂုၢ်ဖးဒိၣ်တဘိမ့ၢ်မၤဒ်လဲၣ်နီၤ, မဲာ်ချံန့ၣ်န့ၣ်ဒီး ကံၣ်ဝဲတပလူၣ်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 နီၤ, တဘျီန့ၣ်စီၤပၤမုၢ်နုာ်နာ်က့န့ၣ် မဲာ်ချံကံၣ်ထီၣ်ပှၤဂုၢ်ခံ, ကံၣ်ထီၣ်ပှၤဂုၢ်ခံလီၤန့ၣ် လီၤတီၢ်ဝဲဖဲဂုၢ်မဲာ်ညါဖဲန့ၣ် ဂုၢ်ဖးဒိၣ်တဘိန့ၣ်ဒုး ကွၢ်ဟီၣ်ကဒီးဝဲလၢဖါတံၢ်ဖါတၢ်အုးနီၤ, တပလူၣ်တပလူၣ်နီၤ, ပှၤဖါတံၢ်ဖါတၢ်အုးန့ၣ် ကွၢ်ကွၢ်ကွၢ်တၢ်ဒီး လီၤတီၢ်ဝဲဖဲဂုၢ်ဖးဒိၣ်မဲာ်ညါဖဲန့ၣ်, တၢ်ဃိန့ၣ်ဒီးဂုၢ်ဖးဒိၣ်တဘိတၢ်တဲမ့ၢ်လၢပှၤပိာ်ခွါဒုး အီၣ်ဝဲလၢနီၤ, တၢ်ဃိန့ၣ်ဝ့ၢ်တဝ့ၢ် ဖဲ တၢ်ပိာ်မုၣ်အိၣ်တဝ့ၢ်န့ၣ်မး, လၢညါကပိာ်ခွါအိၣ်ပိာ်ခွါသ့ၣ်တဖၣ်ဂုၢ်ဖးဒိၣ်အီၣ်ဝဲလၢာ်န့ၣ် ပိာ်မုၣ်အီၤဒုးမၤတန့ၢ်ဘၣ်, ဟဲဃီၤကဒီးလၢစီၤပၤ ခွံအပျဲၢ်ခိၣ်ဆၢၣ်ပိာ်မုၣ်အန့ၣ်အိၣ်န့ၣ်နီၤ, အဝဲဆဲးသးတကဲအပိာ်ခွါက့ဘၣ်နီၤ, ဂုၢ်ဖးဒိၣ်အမဲာ်ချံဝဲန့ၣ် တပလူၣ်တပလူၣ်တပလူၣ်နီၤ, မၤကံၣ်ထီၣ်ဝဲမဲာ်ချံနီၤ, အတၢ်တဘၣ်နီတမံၤဒီးလၢကဒီးပိာ်မုၣ်နီၤ, မ့ၢ်အတၢ်လိၣ်သးဒ်လဲၣ်တဘၣ်ဘၣ်, တဘျီန့ၣ်လီၤဒုး အဝဲတဘျီတဘျီကံၣ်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 တပှၢ်တၢၢ်ဝဲနီၤ, တၢ်မၤဝဲအမ့ၢ်မ့ၢ်နီၤ, ထီၣ်ဝဲအယီၢ်မ့ၢ်မ့ၢ်နီၤ, တန့ၢ်လၢၤဘၣ် တန့ၢ်လၢၤဘၣ် တန့ၢ်လၢၤ ပှံၢ်ထီၣ်တၢ်နီၤ, ပှံၢ်ထီၣ်တၢ်ကသးထီၣ်ရူရူယဲလီၤနီၤ, ဒီးတၢ်တဲတၢ်လၢစီၤပၤ အပျဲၢ်ခိၣ်ဆၢၣ်နာ်က့နီၤ, တၢ်တဲတၢ်လၢ ထုးထီၣ်ဒီးဒီးကျီဝဲဒၣ်ဂုၢ်ဖးဒိၣ်ခိၣ်သၣ်ဃံဒီးခိၣ်သၣ်ဃံနီၤ, ကျီတဘျီတၢ်ပှၢ်ပှံၢ်ထီၣ်တၢ်နီၤ, ဆံၣ်မးဝဲဖြါနီၤ, မၤသးဒ်သိးပှၤကျီလၢကျၢလဲၣ်န့ၣ်, ပှၢ်ဂုၤက့ၤညါခံဘျီလီၤမၢ်ဝဲပြိၢ်, မ့ၢ်အိၣ်လၢတိၤဖးလၢ်အိၣ်လၢတိၤဖီခိၣ်အတီတဘၣ်ဘၣ် က့ၤလီၢ်ခံအက့ၤမဲာ်ညါဂုၢ်တဘိန့ၣ် ဒီးတဘျီန့ၣ် အဝဲဒၣ်စီၤပၤခွံအဖိ အပျဲၢ်ခိၣ်ဆၢၣ်နာ်က့န့ၣ် မၤပၢၢ်ထီၣ်က့ၤဝဲဒၣ် စီၤပၤမုၢ်နုာ်ဒီး ဖါတံၢ်ဖါတၢ်အုးနီၤ လူဝဲဒီးထံ လူဝဲဒီးနိ, တဘျီန့ၣ် မ့မ့ၢ် ယတၢ်ပနီၣ်တဲနီၤ မ့မ့ၢ်ကသ့ၣ်သၢဒုဒုတပာ်ဘၣ်နီၤ, ကသ့ၣ်သၢဒုန့ၣ် တၢ်ကၢတ့ၢ်အီၤလၢတိၤခိၣ်တီနီၤ ဟဲလီၤဝဲတသ့ဘၣ်. တၢ်တဲတၢ်လၢစီၤပၤမုၢ်နုာ်န့ၣ် နီၣ်ထီၣ်က့ၤသးဒီး စီၤပၤမုၢ်နုာ်ဂဲၤထၢၣ်ဒီးဖုးသံပျီၢ်ဂီၤယ့ၢ်လီၤနီၤ, ပှၤ မ့ၢ်တၢ်ပိာ်မုၣ်မ့ၢ်တပာ်ဘၣ်ဒီးဂုၢ်အီၣ်ကၠီလံ. တဘျီန့ၣ်န့ၣ်လီၤဒုး တၢ်တဲတၢ်လၢ နဂ့ၢ်တၢ်ပိာ်မုၣ်သ့ၣ်ညါဂုၢ်တဘိန့ၣ်သံဘၣ် တၢ်ကျီခိၣ်သ့ၣ်ယ့ၢ်လီၤယဲန့ၣ် တဘျီန့ၣ်လီၤဒုး တၢ်တဲတၢ်လၢယလဲၣ်န့ၣ် အဝဲထုးထီၣ်ဒီးထုးထီၣ်ဃဲဒီး အဘၣ်ဘိၣ်ဘၢဝဲမဲာ်န့ၣ်နီၤ, မ့ၢ်ကွၢ်ဂုၢ်တဘိန့ၣ်ဒီး တၢ်တဲတၢ်လၢအဝဲဒၣ်န့ၣ် မိၢ်သးပ့ၤနီၣ်သးမံဘၣ်သးလီၤတီၤလီၤဒီး ဘိၣ်ဘၢဝဲမဲာ်န့ၣ် စီၤပၤမုၢ်နုာ်ဒီးဖါတံၢ်ဖါတၢ်အုးခံဂၤန့ၣ် ဘိၣ်ဘၢဝဲမဲာ် ဒီးလဲၤဝဲကယီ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  တၢ်သီၣ်ပံန့ၣ် တိၤဘိသီၣ်ညါကြၤနီၤ, ဂုၢ်တဘိယူထီၣ်လီၤဝဲတိၤတဘိန့ၣ်ဒီး လီၤပှီၤဝဲဖးန့ၢ်န့ၣ် လီၤပှီၤဝဲဒၣ်လၢ လီၤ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 က့ၤဘျီ လီၤက့ၤလၢပလဲၤတီတဘၣ်လၢၤဘၣ် လီၤလၢတြီပူၤန့ၣ် ပြီ. တဘျီန့ၣ်န့ၣ်လီၤဒီး လီၤတၢ်တခါအံၤဒုးနီၤ တဘၣ်ထံးတဘၣ်ဒိလၢၢ်ဘၣ်နီၤ လီၤမညါလၢ ထူခိၣ်စ့ခိၣ်လဲၤလဲၤနီၤ, ဂုၢ်ဖးဒိၣ်တဘိ ခိးထူခိးစ့ ဂုၢ်ဖးဒိၣ်တဘိ အိၣ်တၢ်လီၢ်ဝဲမ့ၢ် မ့ၢ်ဟးဟံးဝဲတဲတဘၣ်ဘၣ်နီၤ, ထူက့လဲၣ်လဲၣ်နီၤ တြီပူၤခါအံၤဒုး, က့တမီၢ်ဒၣ် နက့ၤသူၣ်ထီၣ်ဝဲ နသုးမုၢ်သံၣ်ဘိ နငါဝဲ ပှၤညီဒုးဒၣ် နဒုးတၢ်န့ၢ်ဝဲဖးရၤန့ၣ်, တဘျီန့ၣ်လီၤဒုး ဂုၢ်တဘိဒုး တရံးဝ့ၤဝီၤ ဟူးဝ့ၤဟူးဝီၤ ဘျိဝဲဖဲဖဲဒၣ် တၢ်ကဆူးတၢ်ကတဲာ်နီတပြံဘၣ်ဂုၢ်ဘိ, တဘျီဒုး စီၤပၤဖိခွါ စီၤပၤမုၢ်နုာ်ဒီး ဖါတံၢ်ဖါတၢ်န့ၣ် ပလီၢ်သူၣ်ပလီၢ်သး, ဒီးဂုၢ်တဘိဟဲ မၤတံာ်တာ်ဒုးဝဲပတဲလၢဆးလီၤနီတဘျီန့ၣ် ယၤ, အဝဲသ့ၣ်ကျီဘံၣ်မဲာ်လီၤဂုၢ်လီၤ, နာ်က့ပှၤဆှၢသူနၢ်ဂ့ၤမးနီၤ, ပှၤဆှၢသ့ဝဲဒၣ်သဲဖျဲၣ်မးနီၤကျီတၢ်, တကွၢ်နာ်က့တၢ်ဘၣ်န့ၣ် အဝဲသ့ၣ်မၤလိဘၣ်တ့ၢ်သးလၢ ကျီဘံၣ်မဲာ်တၢ်, ကျီတၢ်လၢမုၢ်နၤခီသ့ကျီဘံၣ်မဲာ်တၢ်သ့နီၤ, နာ်က့မ့ၢ်မုၢ်ဆါခီဒီးကွၢ်တၢ်လ့ၤတက့ၢ်ဒုးဒီး ကိညါပကဲန့ၣ်, ဆဲးထူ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 ဒီးပှၤသၢဂၤန့ၣ် တဒါဝဲတဂုၢ်ဘိနီၤ, ပှၤဂုၢ်ဘိဒုးနီၤ တၢ်တဲဒၣ်လၢ တဘၣ်ဒီးစီၤပၤဖိခွါဒီနထံၣ်အံၤဘၣ်နီၤ, ဘၣ်လီၤဝဲလၢဖါတၢ်အံၤ, ဖါတၢ်အံၤဒီဖးဒိၣ်ကွၢ်ဖးဒိၣ်ဒီး, မ့မ့ၢ်လၢစီၤပၤဖျဲးခိၣ်ဆၢပိာ်မုၣ်ဒီး, အဒီဒုးဘၣ်ဝဲဂုၢ်အါကဲန့ၣ် တၢ်အဝဲကွၢ်တၢ်ဒီး, တဒါတဒါလီၤဂုၢ်ဘိတလီၤဘှံးလီၤ အဝဲသ့ၣ်လီၤဘှံးလီၤ, တဘျီစီၤပၤဖိခွါနီၢ်သးနီၤ အိၣ်သးဒီတဘ့ၣ်အံၤ တၢ်ကဘၣ်ဟ့ၣ်လီၤဒၣ်လၢ တၢ်ပျဲၢ်ခိၣ်ဆၢဟဲနီၤ, တဘျီန့ၣ် အဝဲဒၣ်ကိးန့ၢ်ဝဲပျဲၢ်ခိၣ်ဆၢ ပျဲၢ်ခိၣ်ဆၢဟဲဝဲလီၤဒီး အဝဲဟ့ၣ်လီၤဝဲ, ပှၤပျဲၢ်ခိၣ်ဆၢန့ၣ် ကဖီၣ်ဝဲဒီး အတိၢ်အနၢ်ယံၤနီၤ တၢ်ဒီးယပၢ်ဟ့ၣ်လီၤဝဲနီၤ တဲဒၣ်, မ့မ့ၢ်လၢဖါတံၢ်ဖါတၢ်ဒုး ဘၣ်ဖီၣ်တဖီၣ်လီၤနီၤ တဒွးတထီဘၣ်, စီၤပၤဖိခွါတဲ ယဟ့ၣ်နၤတၢ်ခွဲးတၢ်ယာ် ယဟ့ၣ်နၤအသီတထံးနီၤ ဒီးတၢ်န့ၢ်စိန့ၢ်ကမီၤလၢလၢပှဲၤပှဲၤလၢနကဖီၣ်လီၤ တဘျီန့ၣ် အဝဲဒၣ်ဖီၣ်ထီၣ်ဝဲဒၣ်, ဖီၣ်ထီၣ်တဘျီဃီန့ၣ် တၢ်တဲဒၣ်လၢဂုၢ်တဘိန့ၣ်ဟဲဂီၤနၤ အဝဲဒၣ်ဘျဲး စံၣ်ဂီၤလၢဂုၢ်တဘိနီၤ ဘျိၣ်လီၤဝဲ အဝဲဒၣ် မၤလီၤဃံၤဝဲသးလၢဂုၢ်တဘိန့ၣ် ကိာ်ဘိဖးလၢ်ဒီး တွဲၣ်ဒီးဂုၢ်ဘိန့ၣ် ကိာ်ဘိန့ၣ်ဖျါ ဒီးဂုၢ်ဘိန့ၣ်ဒီးပသံဝဲဖဲန့ၣ်န့ၣ်နီၤ, တဲတီတဲတီတဲတီ, အဝဲသ့ၣ်ကျီတူာ်ကျီမုၢ်ကျီနီၢ်ဝဲအခိၣ်, တဘျီန့ၣ် တၢ်ထူးတၢ်တီၤသ့ၣ်တဖၣ်ဒုးတစှၤတၢ်ဘၣ်နီၤ, ဒီးပတဲဒ်မးလၢဖုၣ်နီၤ အဝဲသ့ၣ်တုၤလၢမၤဝဲဂုၢ်သၢတဘိန့ၣ်န့ၢ်လီၤဒုးသၢဂၤန့ၣ်လီၤဒုး, တၢ်လီၢ်တၢ်ကျဲဝဲ အဝဲသ့ၣ်ဆဲးလီၤပဝဲတၢ်မုၢ်တၢ်ပနီၣ်, မၤနီၣ်မၤဃါဘၣ်ဝဲဒၣ်ကျီနီၣ်ပာ်သ့ၣ်ဖိဝၣ်ဖိဒီး ဟဲက့ၤဒီး ဒီးထီၣ်က့ၤကသ့ၣ်ဒီးဟဲက့ၤဝဲ, တဘျီဒုးဒီးဟဲက့ၤဒီး တဲကျၢၤက့ၤန့ၢ်ဝဲတၢ်ဂ့ၢ်တၢ်ကျိၤလၢ တၢ်ပိာ်မုၣ်ဒီးနီၢ်ပၤမုၣ်ဖးဒိၣ်တဂၤလီၤန့ၣ်, တၢ်တဲဒၣ်လၢနီၢ်ပၤမုၣ်တဂၤနာ်က့န့ၣ်, ဒီးခဲအံၤပှၤလဲၤဟံးက့ၤဝဲတၢ်သိၣ်တၢ်သီဝဲန့ၣ် လၢဒုးတလၢာ်ဘၣ်န့ၣ် လဲၤဟံးဝဲဒုး လၢလၢလၢလီၢ်ဝဲလၢနကမၤနၢၤက့ၤဝဲဒၣ် စီၤပၤမုၢ်ထီၣ် စီၤပၤခွ့မုၢ်ထီၣ်အံၤလီၤ. တဘျီလီၤဒုး ပတဲန့ၣ်မးလၢဖုၣ်နီၤ နီၢ်ပၤမုၣ်တဂၤန့ၣ် ဟ့ၣ်လၤဟ့ၣ်ကပီၤ ဒီးကဲန့ၢ်က့ၤဝဲ စီၤပၤမုၢ်နုာ် အဝဲဒၣ် အတၢ်ပၢတၢ်ဆှၢအပျဲၢ်လီၤမး. တဘျီန့ၣ် အဝဲသ့ၣ်စံယိးထီၣ်သး ဒီးကိးဖှိၣ်ကိးတ့လိာ်သး ပိာ်မုၣ်တဝီန့ၣ် ဒီဒူၣ်န့ၣ်န့ၣ် ဒီးဟီၣ်ဒီးကသ့ၣ် ဒီးဟီၣ်ဒီးကဆီဟဲက့ၤဝဲန့ၣ် ပှၤတစှၤယဘၣ်နီၤ ပိာ်မုၣ်တဝီန့ၣ် မ့မ့ၢ်ချံၣ်ဒုးဘျၢတဲာ်လီၤနီၤ. ဟဲက့ၤဝဲဒီး တုၤကဒါက့ၤလၢ ဒူတဝီ တၢ်လီၢ်တၢ်ကျဲတၢ်ပၢတၢ်ဆှၢလၢ စီၤပၤမုၢ်နုာ်လဲၤပာ်လီၤဘၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟဲက့ၤဝဲ ဟဲက့ၤဒီးကိးလိာ်သးပီၢ်ပီၢ်နၤ, ဟဲက့ၤဒီးနီၤလီၤထူနီၤလီၤစ့နီၤလီၤ ငါထီၣ်ဝဲသုးမုၢ်သံၣ်ဘိနီၤ, ဒီးဟ့ၣ်လီၤဒူဖိတဝီဖိနီၤ, ဒူဖိတဝီဖိန့ၣ် ဘ့ၣ်တိၢ်လီၤဟုဘ့ၣ်ဟုသး တိၢ်လီၤတၢ်သူတၢ်သၣ် တိၢ်လီၤတၢ်အီၣ်တၢ်အီ တိၢ်ဘိၣ်ထီၣ်စှၤဘိၣ်ထီၣ်ဆီလၢတၢ်ဒုးတၢ်ယၤအဂီၢ်နီၤ, ဒီးဟဲက့ၤဝဲနီၤ, ဟဲက့ၤဟဲက့ၤဟဲက့ၤဝဲဒီး တဆီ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 ဒီး ပတဲလၢဖုၣ်နီၤ, ကကဲမ့ၢ်တၢ်လီၢ်တၢ်ကျဲလၢအဝဲပၢပာ်ဆှၢပာ်နီၤ, အဝဲဒၣ်ဂၢၤက့ၤထီၣ်က့ၤဝဲမၤက့ၤထီၣ်က့ၤဝဲဒီး ပာ်လီၤသးလၢကဟဲက့ၤထီၣ်က့ၤအကၠီတၢ်လီၢ်နီၤ, အကၠီတၢ်ပၢအကၠီတၢ်ပၢအီၤဒုးဝ့ၢ်ယဲၢ်ဖျၢၣ်န့ၣ်, ဘၣ်ဘၣ်ဆၣ်သနာ်က့န့ၣ် ပှၤလၢသူၣ်တီသးတီဒီးအိၣ်တနီၤယ့ၢ်နီၤ တအါဘၣ်, အိၣ်တနီၤယဲၢ်လၢဝ့ၢ်ယဲၢ်ဖျၢၣ်အပူၤန့ၣ်, လၢတၢ်ဒုးမိၣ်ထီၣ်ဒီး ကဒုးက့ၤစီၤပၤမုၢ်ထီၣ်လီၤ. ဒီးကအိၣ်ပူၤလၢ အဝဲဒၣ်စီၤပၤမုၢ်နုာ်လီၤန့ၣ် အိၣ်တနီၤယဲၢ်, တဘျီန့ၣ်လီၤဒုး အဝဲဟဲက့ၤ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 ဒီး တၢ်တဲဒၣ်လၢအဝဲသ့ၣ်ဟဲက့ၤတုၤလၢ ဝ့ၢ်မဲာ်ညါလီၤန့ၣ် စံၣ်လီၤခ့စံၣ်လီၤပှၤနီၤ. ဘျီန့ၣ်ဒုး ဝဲဒၣ်ဟ့ၣ်ထီၣ်တၢ်ကလုၢ်, တဲန့ၢ်ဝဲကၠီလၢကဒုးကၠီလီၤ. တဘျီန့ၣ်အကၠီကွၢ်လီၤဝဲဒီးဒုး တအါတဂီၢ်ဘၣ်နီၤ. အဃိန့ၣ်န့ၣ်ဒုးဒီး ဒ်သိးစီၤပၤလုၢ်လၢ်တၢ်ပနီၣ်အသိးဒုးဒီး မ့ၢ်အဲၣ်ဒိးဒုးနီၢ်ကီၢ်ကီၢ်ဒုးသ့လီၤ. မ့ၢ်အဲၣ်ဒိးထီၣ်စီၤပၤဒီးနကဘၣ်ဒုးလီၤ. အဝဲစံၣ်လီၤဝဲအခ့စံၣ်လီၤဝဲအပှၤနီၤ. တဘျီန့ၣ်လီၤဒုးဒီး တၢ်တဲဒၣ်လၢ ကွဲၤသီၣ်ဒီးတပူၤသီၣ်ဒီးမိၢ်သီၣ်လီၤဒီး အဝဲဒၣ်ဟဲထီၣ် ထီၣ်ဒီးကၠီနာ်က့ အပျဲၢ်အဘီၣ်သ့ၣ်တဖၣ် အခ့အပှၤသ့ၣ်တဖၣ်န့ၣ် ခးလီၤဝဲချံ ခးလီၤဝဲပျၢ်, ဟါ ထီၣ်တန့ၢ်မၤတန့ၢ်ဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်မၤမၤတုၤလၢမုၢ်ဟါန့ၣ်လီၤ ထီၣ်ဝဲတန့ၢ်ဘၣ် ဝ့ၢ်ခိၣ်ဒူတကဲမးတလီၤပှံလီၤပှီၤဘၣ်. အမုၢ်နၤခီန့ၣ် ထီၣ်ဒီးတဘျီနီၤ ထီၣ်ဒီးပိာ်မုၣ် ထီၣ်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 မၤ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 နီၤ, ဟါ တုၤလၢဖးမုၢ်တကွၢ်မုၢ်ဒံးမၤတန့ၢ်ဘၣ်နီၤ. ဝ့ၢ်ခိၣ်ဒူဃံးမးနီၤ စီၤပၤမုၢ်ထီၣ် တုၤလၢထီၣ်က့ၤစီၤပၤလီၤန့ၣ် တၢ်ကျိၣ်အိၣ်စ့အိၣ်ယဲၢ်နီၤ, ငါထီၣ်ဒူငါထီၣ်ဝီတဝီ ငါထီၣ်ပှၤဖံးတၢ်မၤတၢ်ဘီနီၣ်ဂံၢ်မး. တဘျီန့ၣ်န့ၣ်ဒုး တၢ်တဲဒၣ်လၢ စီၤပၤ မုၢ်နုာ်န့ၣ် အတၢ်ကူၣ်အိၣ်ဒ်လဲၣ်န့ၣ်လီၤ. အဝဲဒၣ်ဖဲထီၣ်ဝဲချံဖးဒိၣ်တဘ့ၣ်အကိပူၤန့ၣ် ပာ်ဝဲဒၣ်ဒီး လံာ်ပရၢတဘ့ၣ်နီၤ. ဝဲဒၣ်ခးဝဲလီၤဝဲဒုး ခးဝဲ ခးဝဲန့ၣ် ထီၣ်ထီၣ်လၢမူခိၣ်နီၤ တၢ်လီၤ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 တဲာ်လၢပှၤသုးဖိကျါယဲၢ်လီၤနီၤ. လီၤတဲာ်လၢပှၤသုးဖိကျါဒီး တုၤဝဲပှၤသုးဖိကျါန့ၣ် တၢ်ပှၤသုးဖိအိၣ်ဒီး ပှၤသုးဖိလၢ အကၠီအခ့အပှၤန့ၣ် လံာ်တဘ့ၣ်န့ၣ်ဒ်လဲၣ်နီၤ. တဲဒၣ်ပှၤသုးဖိလၢအဒူ ပှၤသုးဖိလၢအတီနီၤ ကွဲးဝဲ နသုမ့ၢ်သူၣ်တီသးတီဒီး စီၤပၤလၢအမၤတၢ်ဘၣ် စီၤပၤတီအလိၤ စီၤပၤမုၢ်နုာ် ဒီးတၢ်ပၢ်န့ၣ်နီၤ ဟဲအိးထီၣ်ဝ့ၢ်ခိၣ်ဒူနီၤ. မ့ၢ်ဝ့ၢ်ခိၣ်ဒူဒုးမ့ၢ်အိးထီၣ်ဒုးမွဲလီၤ. ပှၤသုးဖိတဂီၢ်အံၤဒုး နံၤဘၣ်ဖးလဲဝဲဒၣ် စီၤပၤမုၢ်နုာ်န့ၣ် တမၤဘၣ်. အဝဲသ့ၣ်အိၣ်ဒီးစီၤပၤမုၢ်ထီၣ်ဒီး အီၣ်ဘၣ်အီဘၣ်ဂ့ၤဂ့ၤ တၢ်ထူးတၢ်တီၤဂ့ၤလံဒီး စီၤပၤမုၢ်နုာ်နာ်က့န့ၣ် လံာ်တၢ်ကွဲးတဘ့ၣ်ဃီလီၤ. လံာ်ခါန့ၣ်အိၣ်ညါဘ့ၣ်လၢဆံကယၤနီၤ. ခးဝဲပျၢ်သီတဘိန့ၣ် အတၢ်လဲၤလီၤဝဲတတီၤတီၤ တတီၤတီၤ တတီၤတီၤ တတီၤတီၤနီၤ. ဒီးပှၤသုးဖိအါဂၤဒုး ဒ်သိးယတဲန့ၣ်နီၤ တနီၤအကျါဒုး သူၣ်တီသးတီ သူၣ်တီသးတီဒီးစီၤပၤဖးဒိၣ်သးပှၢ် သူၣ်တီသးတီဒီးစီၤပၤမုၢ်နုာ်အိၣ်လီၤ. ကွၢ်စီၤပၤမုၢ်ထီၣ်တမုာ်ဘၣ်အိၣ်လီၤ. အဃိန့ၣ် တၢ်ခွဲးတၢ်ယာ်လၢအဝဲကဂဲၤလိာ်လၢကန့ၢ်က့ၤတၢ်မ့ၢ်တၢ်တီ ကန့ၢ်က့ၤထံသဘျ့ကီၢ်သဘျ့ ကန့ၢ်က့ၤစီၤပၤလၢအပၢ်လီၤ. အါဂၤကျါဒီးတၢ်တဲဒၣ်လၢ နာ်က့ဃုတဘူၣ်ဘၣ်နီၤ. တၢ်ဃိန့ၣ်ဒုးဒီး တၢ်တဲဝဲဒၣ်လၢ စီၤပၤမုၢ်နုာ်မၤယဲထီၣ်ဘးတသီသီခံသီသီ တၢ်တသွဲၣ်တသဲနီတဘၣ်နီၤ. တၢ်တဲဒၣ်ဘၣ်တနၤန့ၣ်နီၤ လၢပှၤမံမုာ်ဆၢကတီၢ်န့ၣ် နာ်က့ဒုး ပှၤဂုၤပှၤဂၤတမံနီၤ သုးဖိအါဂၤမံန့ၣ် ဘၣ်ခိးတၢ်ဒီးတမံဘၣ် လၢစီၤပၤမုၢ်နုာ်ဘၣ်တမံဘၣ်. တၢ်သီၣ်ဝဲဒၣ်ကြူးကြူးကြးကြးဒီး တြဲၤတဘ့ၣ်အိးထီၣ်ဝဲသးနၤ. တြဲၤတဘ့ၣ်အိးထီၣ်ဝဲသးဒီး ဝ့ၢ်လၢပှၤခိးတၢ်ဖိလၢစီၤပၤမုၢ်ထီၣ်ဖှဲးနၤကွၢ်ဒီး ပှၤသုးဖိတဂၤဂၤနီၤ ကဘၣ်ခံဂၤသၢဂၤဒီး လဲၤအိးထီၣ်ဝဲလၢဝ့ၢ်ခိၣ်ဒူအီၤနီၤ. တဘျီန့ၣ် အဝဲသ့ၣ်ကိးပၢၢ်ထီၣ်သးဒီး ဒွဲၣ်ထီၣ်မ့ၣ်အူဖးဆါဒီး ခးသံက့ၤဝဲပှၤသုးဖိခံဂၤသၢဂၤလၢအိးထီၣ်ဝဲဝ့ၢ်ခိၣ်ဒူနီၤ. ခးဝဲပျၢ်ဒီးလဲၤလီၤဝဲကတံၤကတူာ်ဒီး အဝဲဒၣ်ဝ့ၢ်ခိၣ်ဒူအိးထီၣ်ဝဲအသး ပှၤအိးထီၣ်ဝ့ၢ်ခိၣ်ဒူသၢဂၤနာ်က့သံဝဲလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်လၢတၢ်ကရီကတးအပူၤန့ၣ် ဟဲက့ၤပ့းက့ၤဝဲနီၤ. ပှၤပ့းက့ၤဝဲဘူးကန့ၢ်အီၤနီၤ ဘၣ်နမ့ၢ်ဝံၢ်လီၤက့ၤဒၣ် သ့ၣ်ဖိ အဝဲဒၣ်သ့ၣ်ဖိလဲၤထးဖိတကမဲာ်ဒီး ပ့းဆွံလီၤ. စီၤပၤမုၢ်နုာ်န့ၣ် ခးဝဲဒၣ်ပှၤခိးဝံၢ်လီၤက့ၤထး ပှၤခိးပ့းတြဲၤန့ၣ် ဘၣ်ဝဲဒၣ်န့ၣ် ပှၢ်စုဖးဘျီညါနီၤ ဘၣ်တဘျီဃီန့ၣ် တၢ်တဲလၢတြဲၤခါန့ၣ်နီၤ နပ့ၤန့ၣ် နဘၣ်ဟဲအိၣ်လၢတၢ်ကိးပူၤနီၤ တၢ်ချၢတနီၤနပ့ၤကန့ၢ်န့ၣ် ဝံၤမးဒီးနကဘၣ်က့ၤထီၣ်က့ၤလၢတၢ်ဒူၣ်ကပၤဒီးနက့ၤနုာ်တၢ်ကိးပူၤ. တဘျီန့ၣ် အဝဲသ့ၣ်ပ့ၤတန့ၢ်ဘၣ်ဒီးတြဲၤဃိထီၣ်သးဒီးဝ့ၢ် စီၤပၤမုၢ်နုာ်နာ်က့ဒၣ်လၢတၢ်ကတဲာ်ကတီၤခိးဝဲတၢ်ခဲအံၤဖးယံာ်လံနီၤ. ဒီးခ့ဒီးပှၤဒီးပျဲၢ်ဒီးပီၢ်ဒီးဘီၣ်ဒီးပိာ်မုၣ်ပိာ်မၢၤလၢ အဒုးတၢ်ဆၢတဖၣ်န့ၣ် ထီၣ်ဝဲဝဲနုာ်ဝဲတဘျီန့ၣ် တၢ်ကစီၣ်ဟူထီၣ်တုၤလၢစီၤပၤမုၢ်ထီၣ်နၢ်ပူၤန့ၣ်နီၤ. ထီၣ်ဝ့ၢ်ခိၣ်ဒူပှၤဟဲနုာ်လီၤဝ့ၢ်ခိၣ်ဒူန့ၣ်လံ ဝ့ၢ်ခိၣ်ဒူလီၤပှီၤလံနီၤ. ပှၤစီၤပၤမုၢ်နုာ်သူၣ်ပှံၢ်ထီၣ်သးပှံၢ်ထီၣ်တၢ်ဒီးဆှၢဝဲတၢ်ကစီၣ်တဘျီဃီလၢစီၤပၤဖါသူအိၣ်နီၤ. ဆှၢဝဲတၢ်ကစီၣ်တဘျီလၢစီၤပၤဖါသူအိၣ်လီၤန့ၣ် အထိၣ်နာ်က့ဒုး လၢမုၢ်ခံလၢမုၢ်နၤ မ့ၢ်ဘၣ်ယူၤဘၣ်တ့ၢ်ဧါနီၤ တၢ်န့ၣ်ဒုးလွဲၢ် နစံၣ်လွဲၢ်နကၠိၤအံၤလီၤနီၤ. နာ်က့ မ့ၢ်ဝဲဒၣ်ပှၤဆှၢတၢ်ကစီၣ်လၢစီၤပၤဖါသူအိၣ်လီၤ. နတနၤဃီဒုးဟဲတတုၤဘၣ်. ဒီးပတဲလၢအဖုၣ်န့ၣ် တၢ်ဒုးတၢ်ယၤအိၣ်ထီၣ်နီၤ မ့ၢ်စီၤပၤမုၢ်နုာ်ဒုးဟ့ၣ်လီၤတၢ်ကလုၢ်လီၤ တဘၣ်ကျီပှၤကမျၢၢ်ဖိနီတဂၤတဂ့ၤနီၤ. ဘၣ်ကျီထဲသုး ဘၣ်ကျီထဲပှၤလၢအပူထီၣ်စီၤပၤဖးဒိၣ်လီၤ. ဒီးပတဲလၢအဖုၣ်န့ၣ်လၢခံန့ၣ်နီၤ အဝဲသ့ၣ်ထီၣ်ကျီဝဲဒၣ်စီၤပၤမုၢ်ထီၣ်န့ၣ်လီၤနီၤ. န့ၣ်လီၤ တဘျီန့ၣ်ဒုးဒီး လၢမုၢ်ဝါထီၣ်လီၤန့ၣ်န့ၣ် အဝဲသ့ၣ်ဟံးပာ်တၢ်လီၢ်တၢ်ကျဲလီၤန့ၣ် သုးဖိသံၣ်ဖိလၢ အသူၣ်တီသးတီဒီးစီၤပၤမုၢ်ထီၣ်ဒီး အါတက့ၢ်သံလီၤ. ဖဲန့ၣ်စီၤပၤမုၢ်နုာ်န့ၣ် တဲလၢအဖုၣ်လီၤနီၤ. အဝဲထီၣ်န့ၢ်လီၤဒီး ကဲထီၣ်ဝဲစီၤပၤခွ့န့ၣ် ဘၣ်ဆၣ်ဒီးပှၤသုးဖိန့ၣ် အိၣ်အါဂၤဒ်လၢကဒုးအီၤ ကယၤ အိၣ်ဝဲအိၣ်ပံၤပှဲၤဖဲဝ့ၢ်ပူၤဖဲန့ၣ်နီၤ, အိၣ်ဝဲတၢ်လီၢ်တၢ်ကျဲကးပတံၤဃာ်ဝဲတရဲၣ်နီၤ. စီၤပၤမုၢ်ထီၣ်ဒုးနီၤ အဝဲဒၣ် ပှၤထီၣ်တၢ်လီၢ်န့ၢ်နၤကစၢ်သံဒံးဘၣ်နီၤ. အဝဲဒၣ်အိၣ်ဝဲလၢသုးဖိသံၣ်ဖိကျါနီၤ, ပှၤအိၣ်ဒံးဒီဒူၣ်ဒံး. ဖဲန့ၣ်တဘျီန့ၣ်နီၤ စီၤပၤမုၢ်နုာ်န့ၣ် တုၤလၢထီၣ်က့ၤတၢ်လီၢ်န့ၢ်လီၤန့ၣ်နီၤ, ပှၤအပၢ်နာ်က့ဟဲက့ၤဟံးလီၤ. ပှၤပၢ်နာ်က့ဒုး ပာ်ထီၣ်က့ၤအီၤ, ပၢ်နာ်က့ဒုး တထီၣ်လၢၤစီၤပၤဘၣ်. စီၤပၤမုၢ်နုာ်န့ၣ် ကဲထီၣ်စီၤပၤဖးဒိၣ်လံ. အဝဲဒၣ်ဟ့ၣ်လီၤဝဲဒၣ်ကလုၢ်ဒ်လဲၣ်နီၤ, ပှၤသုးဖိသ့ၣ်တဖၣ် ဟဲက့ၤက့ၤလၢတၢ်အိၣ်တကပၤနီၤ, ခီပညီဖီၣ်လီၤအစုဒီးသး. ခဲခဲန့ၣ် စီၤပၤဖါသူ အခ့အပှၤဟဲလံကဒုးပခူပှ့ၢ်လီၤ. သုမ့ၢ်တဟဲက့ၤလၢတၢ်အိၣ်ဘၣ်ဒီး ပခူပှ့ၢ်ကလီၤပှီၤလီၤ. စီၤပၤဖါသူန့ၣ် ကဲဘၣ်ပဒုၣ်ပဒါဖးယံာ်လံ. ဖဲလီၤပှၤသုးဖိသ့ၣ်တဖၣ်န့ၣ် ကနၣ်တၢ်ယၢ်ခီယၢ်ခီနီၤ, ပှၤကဟဲက့ၤဂီၤယံလီၤနီၤ. ကဟဲက့ၤဂီၤလၢစီၤပၤမုၢ်နုာ်အိၣ်ဒီး စီၤပၤမုၢ်ထီၣ်နာ်က့ယါအီၤယံလီၤ. ဘျါလီၤပှၤလၢတၢ်ကဟဲက့ၤန့ၣ် ပှ့ၤ မၤတကၢ်နီၤန့ၣ် အခ့အပှၤသ့ၣ်တဖၣ်န့ၣ် ကတူၢ်တန့ၢ်သူၣ်တဝဲသးတချုးဘၣ်. တဘျီန့ၣ်လီၤန့ၣ် အဝဲသ့ၣ်ထီဒါဒုးထီဒါဝဲစီၤပၤမုၢ်ထီၣ်ဒီးတဲလၢဖုၣ်န့ၣ်န့ၣ် သုးဖိ 1100 ခိၣ်စ့ၢ်န့ၣ် မၤသံက့ၤဝဲစီၤပၤမုၢ်ထီၣ်န့ၣ် ဒီးဟဲက့ၤဝဲလၢစီၤပၤမုၢ်နုာ်အိၣ်လၢကၠီၣ်နီၤ ကယဲၢ်မသုးဒီဝ့ၢ်န့ၣ်. တၢ်ဃိန့ၣ်ဒီးအဝဲသ့ၣ်န့ၣ် အဂံၢ်အဘါဒီး မ့ၢ်ထိၣ်သတြီၤဒီးစီၤပၤ ဖါသူ အပၢ်ဒုၣ်ဒါလၢပျၢၤဂၤန့ၣ် အဂံၢ်ဘါဒီး အဝဲသ့ၣ်အဂံၢ်ဘါဆူၣ်ဒိၣ်ဝဲနီၤ. တဘျီလီၤစီၤပၤဖါသူန့ၣ် ဟဲနုာ်လီၤ ထီတၢ်ဒုးဒီးဒုးတၢ်, ဒီးအဝဲသ့ၣ်ထီၣ်ဝဲတန့ၢ်ဘၣ်. တကးဒံးဘၣ်အမဲာ်ညါန့ၣ် အဝဲသ့ၣ်ဃၣ်ကွံာ် ဒီးဆှၢကွံာ်ဒီး က့ၤက့ၤဝဲလၢအခူအဝ့ၢ်. တကးဒံးဘၣ် စီၤပၤမုၢ်နုာ်လဲၤလူၤထွဲဒီးမၤဟးဂီၤဝဲအခူအဝ့ၢ်လၢကၠီနီၤ, တဲလၢဖုၣ်လီၤနီၢ်ကီၢ်ဒုးတၢ်အံၤတၢ်ယၤဒုးဖးယံာ်ညါ. စီၤပၤဖါသူအဝ့ၢ်ဒီးလီၤပှီၤ, စီၤပၤမုၢ်ထီၣ်ဝ့ၢ်ဒီးလီၤပှီၤဒီး စီၤပၤမုၢ်နုာ်န့ၣ် ပၢက့ၤဆှၢက့ၤဝဲဒၣ်တၢ် ဒီးကဲက့ၤဝဲစီၤပၤလၢအဂ့ၤကတၢၢ်တဂၤလၢထံဖိကီၢ်ဖိဂီၢ်နီၤ. တၢ်ဃိန့ၣ်ဒီး တၢ်တဲတယုၢ်ဒုးဒီး တဲက့ၤလၢဖုၣ်နီၤ, ကတၢၢ်က့ၤဝဲဖဲန့ၣ်လီၤ. တၢ်တဲတယုၢ်ဒီးကတၢၢ်ဖဲန့ၣ်လီၤ. တၢ်ဘျုးတၢ်ဖှိၣ်လီၤ ဒီပုၢ်ဒီဝဲၢ်လၢကနၣ်တၢ်တဲပူသ့ၣ်နီၤ. ကစၢ်ယွၤဆိၣ်ဂ့ၤဆိၣ်ဝါကိးဂၤဒဲးနီၤ. တၢ်ဘျုး.